က့ၤ ဃုထၢထီၣ်ဖဲနဘၣ်သးဖှံလၤဧိၤလီၤန့ၣ်တက့ၢ်. နဘၣ်ဆီၣ်နသုးမုၢ်ဖဲဖှံလၤဧိၤန့ၣ်တက့ၢ်. ထီၣ်လီၤထဲခွံဂၤလီၤ. တဘၣ်အါန့ၢ်ခွံဂၤဘၣ်. သုမ့ၢ်အိၣ်ဒီးတၢ်ကီတၢ်ခဲ သုသ့ၣ်ညါတၢ်သးကမံးတံာ်ဘျီဃီန့ၣ်တက့ၢ်. ဖီ. အဃိသတးန့ၣ် ခဲအံၤပကကိးဒီးအမါ ဝၤကကိးဒီးဒုးဝဲအမါန့ၣ် သရၣ်မုၣ် လၢ်လ့ ကီထီၣ် တဘီတဘီတဘီဒီး ဘၣ်မနုၤဃိပဘၣ်မၤဝဲဒၣ်သုးမုၢ်ကျဲၤန့ၣ် ပမံရၢ်အိၣ်ဒ်န့ၣ်န့ၣ် ဝၤကိးဂၤဒဲးတထံၣ်ဝဲ အဃိန့ၣ် ပမၤသုးမုၢ်ကျဲၤလီၤန့ၣ် သုကွၢ်ဖျါမ့ၢ်ဧါ. ဖျါမ့ၢ်ဧါ. ပမံရၢ်အိၣ်ဒ်န့ၣ် ဘၣ်သ့ၣ်သ့ၣ်သုကွၢ်တဖျါန့ၣ် သုကတဲကဒီးအသးတကံၢ်ကဒီးဘၣ် မ့ၢ်ဧါ. လိၣ်ကဒီးယဲၢ်ဆါအဃိသတးန့ၣ် ပမၤတဘီလၢသုးမုၢ်ကျဲၤ အလီၤန့ၣ်ဖျါဝဲဒၣ်ဝၤလၢလီၢ်ခံနကွၢ်ဖျါလီၤအဃိန့ၣ် ဝၤကဒီးန့ၢ်ဝဲအမါဒီး ဝၤကကိးန့ၢ်ဝဲအမါလၢသရၣ်မုၣ်လၢ်လ့ဖီ ယဲအီၤန့ၣ် ယကထီၣ်ယံာ်အီၤတဘ့ၣ်တဘ့ၣ် အဝဲကွၢ်အီၤမ့ၢ်ဝံၤအီၤန့ၣ် နီၢ်ဖီဖးမူတမး, နီၢ်အဲမလ့တမး, စီၤကီၢ်ထူတမး, နီၢ်အဲၣ်ဒိးဖီတမး, ယွၤဟ့ၣ်သါတမး, စီၤအါမရၢတမး, စီၤကီၢ်ဝါထူတမး, စီၤခုၣ်စ့တမး, လ့တမး, စီၤကီၢ်ထူတမး, နီၢ်အဲၣ်ဒိးဖီတမး, ယွၤဟ့ၣ်သါတမး, စီၤအီကံတမး, စီၤအီကံ, စီၤအါမရၢတမး, စီၤကီၢ်ဝါထူတမး, စီၤထ့အ့တမး, စီၤအဲၣ်မ့မီၢ်တမး, နီၢ်ဖီဖးမူတမး, နီၢ်အဲၣ်ဒိးဖီတမး, စီၤယွၤဟ့ၣ်သါတမး, စီၤဒူထူဟဲတမး, စီၤကီၢ်ဝါထူတမး, စီၤလ့စ့မူတမး, စီၤဝ့ထိတမး, စီၤဒူထူဟဲတမး, စီၤကီၢ်ဝါထူတမး, စီၤခုၣ်စ့တမး, စီၤနိၣ်ကူတမး, စီၤထ့အ့တမး, နီၢ်ဖီဖးမူတမး, နီၢ်အဲမလ့တမး, စီၤအဲၣ်ဒိးဖီတမး, စီၤယွၤဟ့ၣ်သါတမး, စီၤအါမရၢတမး, စီၤဂ့ၤစ့တမး, စီၤကီၢ်ဝါထူတမး, စီၤလ့စ့မူတမး, နီၢ်ဖီဖးမူတမး, နီၢ်အဲမလ့တမး, စီၤဒိၣ်ခရံာ်ဟဲတမး, စီၤဒူထူဟဲတမး, စီၤဂ့ၤစ့တမး, စီၤကီၢ်ဝါထူတမး, စီၤခုၣ်စ့တမး. မူ, 32, 32, 32, စီၤနူၢ်ကူ, 24, 24, စီၤယွၤဟ့ၣ်သါ, 44 ဧါ, 44, နီၢ်ဖီဖးမူ, 25, နီၢ်အဲမလ့, 92 နီၤ, 92, စီၤကီၢ်ဝါထူ, 90, 90, 90, 90. စီၤအဲၣ်မ့မီၢ်, 97 မ့ၢ် 97, 97, စီၤကီၢ်ထူ, 58, စီၤထ့အ့, 108. တၢ်ဖးအါတၢၢ် လၢကကဲဝဲဒၣ် ပၢဆှၢတၢ်ကမံးတံာ်လၢမုၢ်ရၢ်မုၢ်အပူၤ ခွံဂၤ, ပှၤခွံဂၤဝဲအံၤန့ၣ် သုကဘၣ်ဟ့ၣ်အီၤလီၢ်လၤ, ပှၤခွံဂၤဝဲအံၤန့ၣ် သုကဘၣ်ဟ့ၣ်အီၤလီၢ်လၤဒိၣ် နပၢၢ်ဆၢနီၤ, ဒ်သိးလီၢ်ခံတဂီၤ ပဟံၣ်မဲာ်ကချံထီၣ်အဂီၢ်ဒီးကလီၤတံၢ်ဝဲအဂီၢ်, ပှၤခွံဂၤဝဲအံၤန့ၣ် သုကဘၣ်ဟ့ၣ်အီၤလီၢ်လၤဒိၣ်, လီၢ်လၤဒိၣ်လၢအမ့ၢ်ဝဲဒၣ် ဒဲကီၢ်ခိၣ်, ဒဲကီၢ်ခိၣ်ခံ, နဲၣ်ရွဲၣ်တၢ, နဲၣ်ရွဲၣ်ခံ, လီၢ်လၤဒိၣ်လွံၢ်ခါန့ၣ်န့ၣ်, အဃိသတးန့ၣ် လီၢ်လၤဒိၣ်လွံၢ်ခါဝဲန့ၣ် သုကွၢ်ပှၤခွံဂၤဝဲအံၤန့ၣ် မ့ၢ်လၢအကပၢဆှၢသု ဒီးကဒီသဒၢသု ကဟ့ၣ်သုတၢ်ဘံၣ်တၢ်ဘၢ ကကုကယာ်ပှၤလၢသၢနံၤအကတီၢ်အပူၤ, ဒီးဝၤခံဝၤဝဲအံၤန့ၣ် ထံတမ့ၢ်ဝဲဒၣ်ပနွဲၣ်သးလၢပတူၢ်အီၤဒီးယွဲၢ်ကွံာ်ကွံာ်တဂ့ၤ. ဝၤခံဝၤဝဲအံၤလၢပဃုထၢထီၣ်အီၤန့ၣ် တမ့ၢ်ပှၤလၢအတဆိၣ်ဘၣ်, အတပှဲၤဘၣ်, အဝဲဖဲဘၣ်ပူၤဘၣ်ဂီၢ် ပမ့ၢ်ဃုထၢဘၣ်အဖုအီၤလၢပထီၣ်ဒ်သိးပနၢၤပၢ်ယွဲၢ်ကွံာ်ကွံာ်ဒ်ဒ် တညီလၢၤဘၣ်, ပအီၣ်တသဲလၢၤဘၣ်. အဃိသတးန့ၣ် ဝၤခံဂၤဝဲအံၤန့ၣ် ဟံးအီၤလီၤလၢဒိၣ်လၢအမ့ၢ်လွံၢ်မံၤဒ်သိးယတဲမဲာ်န့ၣ်, တၢ်လွံၢ်မံၤန့ၣ် ယကွဲးလီၤဃာ်ဝဲဒၣ်လၢမဲာ်ဘျါဖီခိၣ်လၢအံၤ တၢ်ပာ်ဖျါထီၣ်ဒဲကဝီၤပှၤမၤနၢၤတၢ်ခိၣ်, ဒဲကဝီၤခိၣ်ခံ နဲၣ်ရွဲၣ်, နဲၣ်ရွဲၣ်တဃဲၤ, အဃိသတးန့ၣ် အမဲာ်လါဒိၣ်လွံၢ်ဂၤ လၢအဘၣ်နသး ဒီးကွဲးဖျါထီၣ်အမံၤဖဲအလီၢ်အလၤကပၤန့ၣ်တက့ၢ်. နကပၤဟံးဃုတၢ်ကွၢ်ထွဲဝဲဒၣ် မဲရမိၢ် မဲလးအူ, အမံၤဝဲဒၣ်နဲၣ်ရွဲၣ်ခိၣ်ကျၢၢ်တဃဲၤသၢဂၤတဂၤမ့ၢ်နီၤ. ပတၢ်ပၢတၢ်ဆှၢပူၤန့ၣ် နဲၣ်ရွဲၣ်အိၣ်ဝဲဒၣ်သၢဂၤ, ဝဲဒၣ် ပှၤခွံဂၤန့ၣ်မ့ၢ်နီၤ. ဒီးလၢပဟံးစုမုၢ်ကွၢ်မ့ၢ်ဝံၤဒံးအဆၢကတီၢ်န့ၣ်န့ၣ် အဝဲကကတိၤစ့ၢ်ကီး ဒီးတၢ်ဂၤတခါသ့ၣ်တၢ်ဘၢၣ်စၢၤဒ်ပှၤသးတဲတၢ်ဒီးဒုးအိၣ်အါမး ပှၤသးတဲတချုးဘၣ်, ပလီၢ်သးတခါန့ၣ်နီၤ မး အထီမးမ့ၢ်ဃူ, ပှၤဆဲးကတံာ်ကတီၤတၢ်ပာ်မၤအမျးကယၤမ့ၢ်ထီၣ်ဘးန့ၣ်န့ၣ် အကမျၢၢ်ဒီးမၤမၤဒီးတၢ်ချၢအဂီၢ်န့ၣ်လံ. ဒ်န့ၣ်အီၤလီၤ. တၢ်အမျးကယၤလၢဝဲဒၣ်ကီၢ်တဲာ်ကီၢ်သူၣ်ပှၢ်တၢ်ဒံးဘၣ်ပာ်လီၤဝဲန့ၣ် မ့ၢ်တဒုးအီၤထီၣ်ဘးဘၣ်န့ၣ်န့ၣ် အဝဲသ့ၣ်စံးဝဲဒၣ်လၢ အံၤဝဲတၢ်ပၢတၢ် စံး နဲၣ်ရွဲၣ်ခိၣ်ကျၢၢ် လၢအဟဲဝဲတၢ်ရဲၣ်တၢ်ကျဲၤဝဲအံၤ အကပာ်ကဖၢလၢဘၣ်ပသး တဘျီဃီဒီးပ KRC နဲၣ်ရွဲၣ် တဃဲၤသၢ ကၠီပှ့ၤဒိၣ်, ပပာ်လၢကၠီပှ့ၤ ကၠီပှ့ၤအီၤ ပလၢမ့ၢ်ယူၤတၢ်ပၢ ဒီးပစံးဘျုးဘၣ်ဒိၣ်မး ဒီးပစံးဘျုးဘၣ်စလါ တုၤခဲအံၤ အတၢ်ရဲၣ်တၢ်ကျဲၤတဝံၤဒံးဘၣ် နာ်က့ပစံးဘျုးစံးဖှိၣ်ဒိၣ်မး ဃုာ်ဒီးပှၤကိးလီၤဆ့ၣ်နီၤ ဃုာ်ဒီးကမံးတံာ်ဖိကိးဒံနီၢ်ဂၤဒဲး သူၣ်ဖှံသးညီအိၣ်ဆူၣ်အိၣ်ချ့ ပူၤဖျဲးဒီး 19 တၢ်ဆါ ကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤအီၤဒုး ပစံးဘျုးအါအါကတၢၢ်လၢပခိၣ်ပနၢ်ခၢၣ်စး အဟဲဝဲဒၣ်ဒီးဟ့ၣ်တၢ်ဖး ပထံၣ်ဘၣ်ဝဲလၢ ပပှဲၤဒ်တၢ်ပာ်ပနီၣ်အသိးမ့ၢ်နီၤ ပပာ်ကဖၢလၢဘၣ်ပသး ဒ်သိး တၢ်ရဲၣ်တၢ်ကျဲၤ ဖျါဝဲဃံဃံလၤလၤအပူၤန့ၣ်လီၤ. ယကမ့ၢ်တ့ၢ်ထီၣ်သီ တနံၤညါအံၤဒီးလီၤဆီက့ၤ ဒီးပှၤဟဲပြၢတၢ် ပတဲလၢပှၤထီၣ်သတြီၤတၢ်ဒုးကအိၣ်ဝဲစၢဂၤ ဝဲနၢ်ပၢၢ်ဒ်န့ၣ် ကအိၣ်ဝဲ 17 ဟဲတုၤ 16 ဂၤ ဒ်လဲၣ်ဒ်လဲၣ်ဂ့ၤ ပဒိးန့ၢ်ဘၣ်က့ၤ တၢ်ဖး ပဒိးန့ၢ်ဘၣ်က့ၤဂၤ မူဒါလၢပကဘၣ်လၢယၤတဂၤနၢၤ ဒီးယကမ့ၢ်တ့ၢ်သ့ၣ်တဖၣ် ပကမၤလၢ ဒီးပကဆၢထၢၣ်ဂၢၢ်ကျၢၤလၢပကမျၢၢ်အဂီၢ် ပကတဲသကိး ဒီးပကလဲၤသကိး ပကမၤသကိးတၢ်တမံၤဃီ အဃိသတးန့ၣ်အီၤဒုး ယကဲဝဲဒၣ်ကမ့ၢ်တ့ၢ်ခိၣ်တနံၤညါအံၤဒီး ယစံးဘျုးစံးဖှိၣ်ဘၣ်စ့ၢ်ကီးပှၤခဲလၢာ်နီၤ, ဒီးလၢပှၤဟဲဆံမဲ တနံၤညါအံၤဒီး ပှၤကိးထီၣ်ယမံၤဒီး ယတိၢ်နီၣ်ညီဘိးဘၣ်ဟီ, ဒ်န့ၣ်န့ၣ် စံးဘျုးဘၣ်သုကိးဒံနီၢ်ဂၤဒဲးလီၤ. စံးဘျုးဘၣ်စ့ၢ်ကီး ကဝီၤဒ့ခိၣ်နၢ် တၢ်ပၢတၢ်ဆှၢကိးကပၤဒဲး ဒီး program CBO NGO လၢပှၤမၤစၢၤပှၤ လၢတၢ်ဆီၣ်ထွဲမၤစၢၤလၢတၢ်ဟ့ၣ်ဂံၢ်ဘါလၢ တၢ်ဖးမ့ၢ်ဂ့ၤ, ဒီးတၢ်ဆီၣ်ထွဲလၢတၢ်စံးဘျုးစံးဖှိၣ်မ့ၢ်ဂ့ၤနီၤ, ဒီးပစံးဘျုးစံးဖှိၣ်အဒိၣ်အါဃုာ်ဒီးပ TBC partner လၢအမၤသကိးတၢ်ဒီးပှၤ supporting ပှၤ လၢတၢ်ရဲၣ်တၢ်ကျဲၤတမံၤဂ့ၤတမံၤဂ့ၤ donation လၢကျိၣ်စ့အဖီခိၣ်မ့ၢ်ဂ့ၤ, ဟဲဟ့ၣ်ဂံၢ်ဘါလၢအနီၢ်ကစၢ်မ့ၢ်ဂ့ၤ, ပစံးဘျုးပစံးဘၣ်စ့ၢ်ကီး TBC donor, TBC ပှၤမၤတၢ်ဖိ လီၤဆီဒၣ်တၢ်မၤမံၤ ပသရၣ်မုၣ်စ့ဝါဟဲဃုာ်လၢအကစၢ် ပစံးဘျုးဘၣ်ဒိၣ်မးန့ၣ်လီၤ.